ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး မ်ယွၤဒီးယ့ၣ်ၡူးခရံာ် အဘျုးအဖှိၣ် ထူးတီၤအံၤကလီၤဘၣ်လၢယွၤအပှၤမုၣ်ကိးဒံနီၢ်ဂၤဒဲး လၢအဝဲဒၣ်လၢတဂီၤညါအံၤလၢကစၢ်မဲာ်ညါလၢတၢ်လီၢ်တတီၤအံၤမ့ၢ်ဂ့ၤ, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢ Zoom meeting ဒီးဘူၣ်ထီၣ်ဘါထီၣ်သကိးကစၢ်ယွၤ, ဒီးလၢ YouTube channel သ့ၣ်တဖၣ်ကိးဒံနီၢ်ဂၤဒဲး တနံၤညါအံၤန့ၣ်တက့ၢ်. လံာ်စီဆှံလၢတနံၤညါအံၤ သးအိၣ်မၤလိအီၤ မ့ၢ်ဝဲဒၣ်လံာ်ခံတံၤမသ့း ဆၢဒိၣ် 1 ဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢတၢ်သးသုးတမ့ၢ်ဘၣ်, ဟ့ၣ်လီၤပှၤလၢ တၢ်စိတၢ်ကမီၤ ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. တဂီၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ အခိၣ်တီမ့ၢ်ဝဲဒၣ် Don't give up, look up, don't give up, look up. ဟ့ၣ်အရှုံးတဂ့ၤ, ကွၢ်ထီၣ်ဆူယွၤ. ဟ့ၣ်အရှုံးတဂ့ၤ, ကွၢ်ထီၣ်ဆူယွၤ. တၢ်လၢတၢ်အရှုံးန့ၣ် ပဝဲသ့ၣ်တဖၣ် ပတကြိုက်နီတဂၤဘၣ်. နလဲၤနတကြိုက်, ယဲလဲၤယတကြိုက်. ဘၣ်ဆၣ်တနံၤညါအံၤ ပှၤကညီတဂၤန့ၣ် ကမၤနၢၤတၢ်ထီဘိလၢတၢ်အိၣ်မူပူၤဒုး တအိၣ်ဘၣ်. ဘၣ်ဆၣ်တၢ်ကတိၤလၢတၢ်ဃၣ်ကွံာ်, တၢ်ကတိၤလၢတၢ်အရှုံးန့ၣ် ဒိးသန့ၤထီၣ်ဒၣ်အသးဒီးနၤ, ဒိးသန့ၤထီၣ်ဒၣ်အသးဒီးယၤ. နမ့ၢ်ဟ့ၣ်အရှုံးမး နရှုံးန့ၣ်လီၤ. နမ့ၢ်တဟ့ၣ်အရှုံးတဆံန့ၣ် နတရှုံးနီတဘျီဘၣ်. အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ယွၤအဖိမုၣ်ဖိခွါကိးဂၤဒဲးန့ၣ်, ကစၢ်ယွၤဟ့ၣ်လီၤပှၤ လၢတၢ်စိတၢ်ကမီၤ, လၢတၢ်အဲၣ်တၢ်ကွံ, လၢတၢ်ဂၢၢ်တၢ်ကျၢၤ, ခီဖျိလၢခရံာ်, ဃုာ်ဒီးခရံာ်, ပကမ့ၢ်ပှၤလၢအမၤနၢၤတၢ်လီၤ. တၢ်အကွဲးဖိအိၣ်တခါ, သးစၢ်မုၣ်တဂၤပိာ်ထီၣ်ခံဒီးအပၢ်, ဒီးအဲၣ်ဒိးလဲၤဝဲဒၣ်လၢတၢ်ဒုးနဲၣ်အဒၢးလၢဘၣ်တၢ်ဟဲ promotion, ဒီးအါတက့ၢ်န့ၣ် ပှၤအါဝဲဒၣ်အါမးတုၤဒၣ်လဲာ်လၢအဝဲဒၣ်ကလဲၤဝဲဒၣ်ကျဲကတံာ်, ဒီးဃုကျဲတဘၣ်လၢကဘၣ်လဲၤ အဲၣ်ဒိးကွၢ်ဝဲဒၣ်တၢ်ဒုးနဲၣ်ဒၢးတခါအံၤဘၣ်. ဖဲန့ၣ်အပၢ်လဲၤကိးထီၣ်လၢတၢ်ဘါယွၤကၠိအပျီၣ်, လၢတၢ်ဖီခိၣ်တတီၤ, အပၢ်ကိးထီၣ်ဝဲနၤဒုးတပၢၢ်ဘၣ်. ဘၣ်ဆၣ်ဖဲအဝဲသ့ၣ်လဲၤထီၣ်တုၤလၢတၢ်ဘါယွၤကၠိအဖီခိၣ်ဒီး အပၢ်နဲၣ်လီၤအီၤလၢတၢ်လီၢ်လၢအဝဲဒၣ်အဲၣ်ဒိးလဲၤကွၢ်ဝဲန့ၣ်, ထံၣ်ဝဲဒၣ်တၢ်ပျီပျီတဘ့ၣ်အံၤအပူၤန့ၣ်, တမ့ၢ်ထဲကျဲအိၣ်တဘိဘၣ်, ကျဲအိၣ်ဒံးအါမး, ကျဲအိၣ်ဒံးအါမး လၢအဝဲသ့ၣ်လဲၤဝဲသ့န့ၣ်လီၤ. ခီဖျိလၢအဝဲသ့ၣ်ထီၣ်ဝဲဒၣ်လၢ တၢ်ဖီခိၣ်မးသ့ၣ်ညါဝဲန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢပသးသမူအဂီၢ်, နကွၢ်ထီၣ်လၢတၢ်ဖီခိၣ်ဝံၤလံဧါ. ပမ့ၢ်တဲတခါ နထီၣ်ကွၢ်လၢတၢ်ဖီခိၣ်ဝံၤလံဧါ. အအံၤမ့ၢ်တၢ်တခါလၢတနံၤညါအံၤ တၢ်လၢကဟ့ၣ်ပှၤတၢ်မၤနၢၤန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအဃ့ၢ်ချ့သ့ၣ်တဖၣ်, ဒီးတၢ်လၢအဃ့ၢ်ဝဲဒၣ်အဆူၣ်သ့ၣ်တဖၣ်န့ၣ်, တၢ်လၢအဃ့ၢ်ဆူၣ်သ့ၣ်တဖၣ်န့ၣ် အိၣ်ဒၣ်လၢတၢ်ဖီခိၣ်ခဲလၢာ်န့ၣ်လီၤ. မ့မ့ၢ်ပဝဲသ့ၣ်တဖၣ်လၢအလဲၤတၢ်လၢ တၢ်အဖုၣ်သ့ၣ်တဖၣ်အံၤန့ၣ်, ပဝဲသ့ၣ်တဖၣ်ပလဲၤတၢ်တချ့ဘၣ်, ပဘၣ်ကွၢ်ဆၢၣ်မဲာ်တၢ်အိၣ်န့ၣ်လီၤ. ပဝဲပအိၣ်လၢဟီၣ်ခိၣ်အံၤ ပှၤကိးလၢ မြေကျော်, ပဖလၢ်န့ၣ်အိၣ်ဝဲဒၣ် ရေကျော်, ဘၣ်ဆၣ်လၢပဖီခိၣ်န့ၣ်အိၣ်ဝဲဒၣ် လေကျော်, ဃ့ၢ်ဝဲဒၣ်တမံၤလၢ်န့ၣ် 130 ဆူအဖီခိၣ်လီၤ. အဃိနကွၢ်ကဘီယူၤဒီးဃ့ၢ်ချ့, လံာ်ကြီကြာ်သ့ၣ်တဖၣ် အဝဲသ့ၣ်တဖၣ်ဒိးဝဲဒၣ်ကလံၤန့ၣ် တနၣ်ရံၣ်န့ၣ် ယူၤဝဲဒၣ်န့ၣ် အမံၤလၢ် 80 အဝဲသ့ၣ်အိၣ်ဝဲဒၣ်လၢတၢ်ဖီခိၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပအဲၣ်ဒိးဟံးန့ၢ်သကိးတၢ်မၤလိ, ဟ့ၣ်အရှုံးတဂ့ၤ, နမ့ၢ်အိၣ်လၢတၢ်ဖျးဘၣ်ဆၣ်, မ့မ့ၢ်တခီ ပကဘၣ်ထီၣ်ကွၢ်ဆူတၢ်ဖီခိၣ်, ဒ်တနံၤအံၤကစၢ်ယွၤကလုၢ်ကထါ ကသိၣ်လိပှၤအသိးန့ၣ်လီၤ. ပကဝဲဒၣ်သ့ၣ်တဖၣ် တနံၤအံၤပကမၤလိသကိးတၢ်ဂ့ၢ်ခံထံၣ် ပကမၤလိသကိးတၢ်ဂ့ၢ်ခံထံၣ် လၢအမ့ၢ်ဝဲဒၣ် ကွၢ်ထီၣ်ဆူတၢ်ဖီခိၣ်, ထီၣ်ကွၢ်ဆူတၢ်ဖီခိၣ်, တၢ်ပှ့ၤက့ၤပှၤအိၣ်ဖဲန့ၣ်လီၤ. တၢ်ပှ့ၤက့ၤပှၤအိၣ်ဝဲလီၤ. ထီၣ်ကွၢ်ဆူတၢ်ဖီခိၣ်, တၢ်ပှ့ၤက့ၤပှၤ, တ တၢ်ပှ့ၤက့ၤပှၤအိၣ်ဝဲလီၤ. လံာ်စီဆှံ လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးန့ၣ် မ့ၢ်ဒၣ်လံာ်နီၣ်ရူၤသး အဆၢဒိၣ် 4 အဆၢဖိ 1 အဆၢဒိၣ် 4 ဒီ 1 ဆၢန့ၣ်လီၤ. အဂ့ၢ်ဒ်လဲၣ် ဖဲန့ၣ်ပမ့ၢ်ကွၢ်ဝဲဒၣ်န့ၣ် တၢ်လၢလံာ်စီဆှံတတီၤအံၤ မ့ၢ်လံာ်စီဆှံတတီၤလၢဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် လၢတနံၤညါအံၤတၢ်အိၣ်သး ဒီးပသုးလီၢ်သုးကျဲသ့ၣ်တဖၣ် ပထံၣ်ဘၣ်တနံၤညါအံၤပှၤအါဂၤ ကတဲာ်ကတီၤဃာ်အသး ဒီးတၢ်ဘိၣ်တၢ်စၢၤသ့ၣ်တဖၣ် နၢ်ဟူဝဲဒၣ်တၢ်ကစီၣ်လၢ အန့ၣ်တၢ်ကဟဲ ဒုးတၢ်ယၤတၢ်အဃိသတးန့ၣ် တနီၤန့ၣ် ပှ့ၤဆိဃာ်တၢ်အီၣ်တၢ်အီသ့ၣ်တဖၣ် ဒ်သိးကသုးလီၢ်သုးကျဲလၢတၢ်ထူၣ်ဖျဲးအလီၢ်န့ၣ်လီၤ. ဘၣ်ဆၣ်တနံၤညါအံၤပဝဲလၢမ့ၢ်ပှၤလၢသန့ၤသးလၢကစၢ်ယွၤသ့ၣ်တဖၣ်ဧၢ, ပကသ့ၣ်နီၣ်ထီၣ်က့ၤ တၢ်ကွၢ်ထီၣ်တၢ်ဆူကစၢ်ယွၤအအိၣ် မ့ၢ်တၢ်လၢအပှ့ၤက့ၤနၤ, မ့ၢ်တၢ်လၢအုၣ်က့ၤခီၣ်က့ၤနၤန့ၣ်လီၤ. ပကထံၣ်ဘၣ်လၢလံာ်စီဆှံပူၤန့ၣ် စီၤအလံၤမ့လ့း အခီပညီန့ၣ်မ့ၢ်ဝဲဒၣ် ကစၢ်ယွၤမ့ၢ်စီၤပၤလီၤ. အမါ လၢအမ့ၢ်ဒၣ်နီၢ်နၤအမံၤ အခီပညီန့ၣ်မ့ၢ်ဒၣ်ပှၤလၢအသးဖှံထီဘိန့ၣ်လီၤ. ဘၣ်ဆၣ်အဝဲသ့ၣ်ခံဂၤယုၢ်န့ၢ်အဖိခွါအမံၤခံဂၤဒီး အါယၤတအိၣ် အါတသ့အိၣ်ကဲၣ်ဆိး. အဖိခွါခံဂၤန့ၣ် လၢအမ့ၢ်ဝဲဒၣ်စီၤကံလဃိာ် အခီပညီန့ၣ် တၢ်ဂံၢ်စၢ်ဘါစၢ်, စီၤမၤဃယိာ် အခီပညီန့ၣ်မ့ၢ်ဝဲဒၣ်တၢ်ဆူးတၢ်ဆါ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ်ပမ့ၢ်ကွၢ်ဝဲဒၣ်လၢ လံာ်ရူၤသးအပူၤန့ၣ် ပကထံၣ်ဘၣ်တဲတၢ်သၣ်ဝံၤလီၤဒိအိၣ်ထီၣ် တၢ်ကီတၢ်ခဲ အိၣ်ထီၣ်ဝဲဒၣ်လၢအဝဲသ့ၣ်အိၣ်ဝဲဒၣ်လၢဘ့းတလ့ဃ့ၣ် လၢစီၤဒၤဝံးအဝ့ၢ် လၢကစၢ်ခရံာ်အိၣ်ဖျဲၣ်ဝဲဒၣ်အလီၢ်န့ၣ်လီၤ. ဖဲန့ၣ်စီၤအလံၤမ့လ့းဒီးဒူၣ်ဖိထၢဖိန့ၣ် အဝဲသ့ၣ်တဖၣ် ထံၣ်ဝဲဒၣ်လၢမိၤအး တၢ်လီၢ်အံၤန့ၣ် တၢ်အီကုၢ်အီပှဲၤ, အဃိသတးအဝဲသ့ၣ်ပာ်လီၤသးလၢကလဲၤအိၣ်တစိၢ်တပနၢ် မ့ၢ်ဝံၤမးကဟဲက့ၤန့ၣ်လီၤ. ဘၣ်ဆၣ်လံာ်စီဆှံဒ်တဲဝဲဒၣ် လဲၤအိၣ်အနံၣ် 10 အဝဲသ့ၣ်လဲၤခါဒ် စုံစုံလင်လင် လီၤ. မိသားစု ဒူၣ်ဖိထၢဖိ စုံစုံလင်လင် လီၤ. တနံၤညါအံၤ ပဟးထီၣ် စုံစုံလင်လင် လီၤ. ဘၣ်ဆၣ်တၢ်ဟဲက့ၤ တစုံတလ့ၤအိၣ်ဝဲဒၣ်ပီန့ၣ်လီၤ. အဝဲသ့ၣ်ဃုထၢဝဲဒၣ်, အဝဲသ့ၣ်ဆိကမိၣ်ဝဲဒၣ် လၢတၢ်အမုာ်ကအိၣ်ဝဲဒၣ်လၢ မိၤအးအပူၤန့ၣ်လီၤ. တနံၤညါအံၤ တၢ်လီၢ်အမုာ်ကတၢၢ်န့ၣ် မ့ၢ်ဒၣ်တၢ်လီၢ်လၢကစၢ်ယွၤ အိၣ်ဖျဲၣ်ဝဲဒၣ်လၢနပူၤအလီၢ်န့ၣ် သးပ့ၤနီၣ်တဂ့ၤနီၤ. ဖိသဒါ မ့ၢ်ဖိသဒါလီၤ. ဘၣ်ဆၣ် အဝဲဒၣ်ဖဲလဲၤတုၤလၢတခီထံတခီကီၢ်န့ၣ် အဝဲဒၣ်ဖဲဘၣ်ကွၢ်ဆၢၣ်မဲာ်န့ၣ် ဖိသဒါဒုးတဟါမၢ်ဘၣ်, ဘၣ်ဆၣ်တၢ်မၤစၢၤဟါမၢ်ဝဲဒၣ် ခီဖျိလၢအတၢ်လီၢ်ကမၣ်အဃိလၢ အဝဲလူၤဃုဝဲဒၣ် တၢ်မုာ်တၢ်ခုၣ် စီၤတီၤတိၤစီၤတီၤစ့ ဘၣ်ဆၣ်တနံၤအံၤတၢ်မုာ်တၢ်ခုၣ်န့ၣ် တအိၣ်လၢတၢ်အချၢဘၣ်, အိၣ်ဒၣ်လၢကစၢ်ယွၤအဂၢၢ်ပူၤန့ၣ်လီၤ. အဃိသတးန့ၣ် တနံၤညါအံၤ ပှၤလၢအဟဲလၢကစၢ်ယွၤအအိၣ်န့ၣ် ဘၣ်နာ်ဝဲလၢယွၤအအိၣ်. တနံၤညါအံၤ နအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤ, တုၤနလဲၤလၢကစၢ်ယွၤအအိၣ်နာ်, တနံၤညါအံၤ နတၢ်နာ်လၢကစၢ်ယွၤအံၤန့ၣ် ကဒုးလၢထီၣ်ပှဲၤထီၣ်နၤလီၤ. အဝဲသ့ၣ်သံဃီၤသး အနံၣ် 10 ဟဲက့ၤတၢ်ဆီတလဲမၤသးလဲၤခါ လွံၢ်ဂၤ, ဟဲက့ၤဝၤတပာ်, ဖိခွါတပာ်နီတဂၤလၢ ဟဲက့ၤပာ်အဒဲးမုၢ်လၢအမ့ၢ် နီၢ်ရူၤသးတဂၤ လၢအစံးလီၤသး, နကစၢ်ကမ့ၢ်ယကစၢ်လီၤ. တနံၤညါအံၤ တၢ်အရ့ဒိၣ်ကတၢၢ် လၢနအိၣ်တၢ်အလီၢ်န့ၣ် နကစၢ်မ့ၢ်မတၤလဲၣ်. နကစၢ်မ့မ့ၢ်ဒၣ်ကစၢ်ယွၤ လၢအစံးလီၤသးလၢလံာ်မၤလကံ 3 အဆၢဖိ 6 လၢတဲလဲၣ်, ယဲဒၣ်အံၤယမ့ၢ်ယွၤ, ယတကဒံကဒါဘၣ်. 2 မိၤၡ့ ဆၢဒိၣ် 6 ဆၢဖိ 3, ယဲဒၣ်အံၤယမ့ၢ်တၢ်လၢယမ့ၢ်လီၤ. လံာ်ဧ့ၤဘြံၤအပူၤ အခီပညီတဲဝဲဒၣ် El Shaddai အခီပညီန့ၣ်မ့ၢ်ဒၣ် more than enough, ကစၢ်ယွၤလၢအိၣ်လၢတၢ်ခဲလၢာ်အဖီခိၣ် ဒ်နဆိကမိၣ်အီၤအသိး အဝဲဒၣ်အတၢ်မ့ၢ်တၢ်တမ့ၢ်ဘၣ်. မ့မ့ၢ်တခီ ယမ့ၢ်တၢ်လၢယမ့ၢ်လၢတၢ်အိၣ်သးကိးဆၢကိးကတီၢ်ဒဲးအဖီခိၣ်န့ၣ်လီၤ. ယၡါယၤ အဆၢဒိၣ် 40 အဆၢဖိ 28 သိၣ်လိပှၤ ယဲဒၣ်ယွၤအံၤယမ့ၢ်ကစၢ်တဂၤလၢဆှၢသုလၢတလီၤဘှံးလီၤတီၤဘၣ်. အဝဲဒၣ်နီၢ်နၤအမံၤဟဲက့ၤ မတၤမးတူာ်အီၤတဘၣ်. အကစၢ်လၢအမံၤလၢ နီၢ်သးခု, နီၢ်သးခု ဟဲက့ၤသးခုတကဲဘၣ်. တဲဝဲဒၣ် ဆီတလဲတဟီ ယမံၤဟီ, ဆီတလဲဒ်လဲၣ်, ဆီတလဲယမံၤလၢတၢ်အခးကစၢ်ယွၤအသိးလၢအနးမးလီၤ. အဃိန့ၣ် တနံၤညါအံၤ နီၢ်သးခုသးခုတကဲလၢၤဘၣ်. ခီဖျိလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိ, ဘၣ်ဆၣ်န့ၣ် တၢ်လၢအဒုးထီထီၣ်က့ၤတၢ်အိၣ်မူန့ၣ် မ့ၢ်ဒၣ်တၢ်ထီၣ်ကွၢ်ဝဲဒၣ်ဆူတၢ်ဖီခိၣ်န့ၣ်လီၤ. ပကထံၣ်ဘၣ်ဒၣ်လၢ လံာ်ရူၤသးအဆၢဒိၣ် 4 န့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ်န့ၣ် ယသ့ဘၣ်သူၣ်ဘၣ်သးတၢ်လီၢ်တတီၤအံၤလီၤ. တနံၤညါအံၤ ပသ့လိာ်ဝဲဒၣ်တၢ်လီၢ်တတီၤအံၤလီၤ. အခဲတၢ်လီၢ်တတီၤအံၤ ဟါမၢ်လၢပထံပကီၢ်အပူၤန့ၣ်လီၤ. ဘၣ်ဆၣ်ကစၢ်ယွၤ ဒုးတဟါမၢ်လၢပဂီၢ်နီတဘျီဘၣ်. စီၤပီလူးလဲၤထီၣ်ဆူဝ့ၢ်အပ့းတြီၤဒီးဆ့ၣ်နီၤဖဲန့ၣ် တၢ်လၢဝ့ၢ်လၢပျၢၤသ့ၣ်တဖၣ်အခိၣ်ဒူ အပ့းတြီအဖီခိၣ်န့ၣ် တၢ်စံၣ်ညီၣ် လၢမ့ၢ်ဒၣ်ပှၤစံၣ်ညီၣ်ပီတ့တၢ်လၢတၢ်တီတၢ်လိၤ လၢဘၣ်ဃးဒီးတၢ်ပှ့ၤတၢ်ဆါ လၢမ့ၢ်ဒၣ်တၢ်တီတၢ်လိၤအဂီၢ် အဝဲသ့ၣ်ပာ်ဝဲဒၣ်တၢ်လီၢ်လီၤလီၤဆီဆီတခါ လၢပ့းတြီလၢဝ့ၢ်အဖီခိၣ်အံၤန့ၣ်လီၤ. တနံၤညါအံၤ မ်ပထီၣ်ကွၢ်ဝဲဒၣ် လၢတၢ်အဖီခိၣ်န့ၣ်တက့ၢ်. ယထံၣ်ဘၣ်ခဲအံၤတၢ်မၤအသး အါတက့ၢ်မး, အါတက့ၢ်တမ့ၢ်ခဲလၢာ်ဘၣ်. လၢထံဂၤကီၢ်ဂၤဟံၣ်လၢဒ်တမ့ၢ်ကပာ်ကီဘၣ်လဲၣ်. မ့မ့ၢ်လၢပအိၣ်ထံကီၢ်ဖဲအံၤဒ်အါတက့ၢ် ပှၤမၤဒၣ် prayer room, ပှၤတမၤလၢတၢ်ပလၢ်ဒၢးနီတဘျီဘၣ်, ပှၤမၤလၢတၢ်ဖီခိၣ် ဒီးအါတက့ၢ်ဒူၣ်ဖိထၢဖိသ့ၣ်တဖၣ် ခဲတက့ၢ်အိၣ်လၢတၢ်ဖီခိၣ်ဘၣ်. အိၣ်မုာ်ဒၣ်လၢတၢ်ဖီလာ်လီၤ. ပအိၣ်မုာ်ဒၣ်လၢတၢ်ဖီလာ်လီၤ. အဃိတနံၤညါအံၤက့ၤထီၣ်ကွၢ်လၢကစၢ်ယွၤအအိၣ် လၢတနံၤညါအံၤကသိၣ်လိနၤ, စီၤဘိအး အဝဲဒၣ်လဲၤထီၣ်ဝဲဒၣ်ဆူတၢ်ဖီခိၣ်ဘျီ ကိးဝဲဒၣ်စီၤအလံၤမ့လ့း အဖံးအဘူၣ်တံၢ်အဘူးကတၢၢ်တဂၤ လၢပှၤကပှ့ၤက့ၤတၢ်အဂီၢ် ကိးဃုာ်ဒီးသူၣ်က့သးပှၢ်အဂၤ 10 လၢကစံၣ်ညီၣ်ပီတ့တၢ် လၢဝ့ၢ်အဖီခိၣ်အံၤန့ၣ်လီၤ. ပကထံၣ်ဘၣ်စီၤဘိအးတဲဒၣ် စီၤအလံၤမ့လ့းအတခွါတဂၤအံၤဒ်လဲၣ်. နမ့ၢ်ပှၤတဂၤလၢကြၢးန့ၢ်သါ တၢ်န့ၢ်သါလၢ နီၢ်နၤအမံ အဝဲဒၣ်အဲၣ်ဒိးဆါကွံာ်ဝဲဒၣ်အဝၤ အဟီၣ်ခိၣ်လီၢ်တခါအံၤလီၤ. အဃိနမ့ၢ်ပှၤအဆိကတၢၢ် နမ့ၢ်ပှၤအဆိတဂၤလၢကြၢးဒိးန့ၢ်ဝဲဒၣ်န့ၣ်လီၤ. အဃိန့ၣ် ယဘိးဘၣ်သ့ၣ်ညါနၤ ဟီၣ်ခိၣ်တခါအံၤနဟံးသ့န့ၣ်လီၤ. ဖဲန့ၣ်ပှၤတဂၤန့ၣ်တဲ ယကဟံး ဘျီစီၤဘိအးတဲ နမ့ၢ်ဟံးဒုး နီၢ်နၤအမံဟဲက့ၤန့ၣ် ဟဲက့ၤကိးဃုာ်ဒီး ပှၤမၤမုာ်တဂၤလၢအမ့ၢ်ဒၣ်အဒဲးမုၢ်, အဃိဒ်သိးစီၤအလံၤမ့လ့း အချံသၣ်သုတလီၤတူာ်အဂီၢ် နဘၣ်ဟံးဃုာ်စ့ၢ်ကီး နီၢ်ရူၤသးန့ၣ်လီၤ. ဖဲန့ၣ် ပှၤလၢနီၣ်ဂံၢ်တၢတဂၤအံၤန့ၣ် ပှၤလၢနီၣ်ဂံၢ်တၢတဂၤအံၤန့ၣ် တဲဝဲဒၣ် ယဟံးတသ့ဘၣ်, ယအိၣ်ဒီးယဟံၣ်ဖိဃီဖိန့ၣ်လီၤ. တနံၤညါအံၤနီၣ်ဂံၢ်တၢ ပမ့တမ့ၢ်ဘၣ်ဆၣ်, တနံၤညါအံၤနီၣ်ဂံၢ်ခံအဂီၢ်မ့ၢ်ဂ့ၤ, ပှၤလၢအိၣ်လၢလီၢ်ခံသ့ၣ်တဖၣ်အံၤအဂီၢ်မ့ၢ်ဂ့ၤ, ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤထီဘိလီၤ. စီၤယိၤသး လဲၤကိးဝဲဒၣ်အဖိခွါစီၤမနၤၡ့ဒီးစီၤအ့ဖြ့ၣ် လၢအပၢ်စီၤယၤကိာ်အအိၣ်န့ၣ်, ဟ့ၣ်ဝဲဒၣ်စီၤမနၤၡ့လၢစုထွဲ, ဟ့ၣ်ဝဲဒၣ်အ့ဖြ့ၣ်လၢစီၤ, ဟ့ၣ်ဝဲဒၣ်လၢအပၢ်လၢစုစ့ၣ်တခီန့ၣ်လီၤ. ဘၣ်ဆၣ်ဖဲစီၤယၤကိာ် လၢမ့ၢ်စီၤအံၣ်စရ့လး ဘါထုကဖၣ်ဒီးဆိၣ်ဂ့ၤအလံၤခံဂၤအံၤန့ၣ်, လံာ်စီဆှံတဲဒၣ် ပာ် ပြောင်းပြန်, အခီပညီန့ၣ်ပာ် အခီပညီပာ်ချိၣ်ချဲဝဲဒၣ်အစု လၢစီၤယိၤသးဟဲပာ်, စီၤယိၤသးရွှ့ၣ်က့ၤနံၤကဒီးတဘျီ, အပၢ်နတၢ်ကမၣ်, လံာ်တခီကဘၣ်မ့ၢ်စီၤမနၤၡ့, လံာ်တခီကဘၣ်မ့ၢ်အ့ဖြ့ၣ်, စီၤယၤကိာ်တဲဝဲဒၣ် ယသ့ၣ်ညါ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပှၤလၢအဆီတလဲန့ၢ်ပှၤအစု position ဒီးပှၤလၢအတအိၣ်လၢနီၣ်ဂံၢ်တၢဘၣ်ဆၣ် စီၤဘိအးလၢနီၣ်ဂံၢ်ခံဂၤတဂၤမး အဝဲဒၣ်ဘ့ၣ်လီၤန့ၢ်ဝဲဒၣ်ခီၣ်ဖံးလၢစီၤဘိအးအဂီၢ် လၢစိၤလၢဆၢကတီၢ်မဲာ်ညါန့ၣ်, လၢပစိၤဆၢကတီၢ်န့ၣ် လဲၤဘ့ၣ်လီၤခီၣ်ဖံးဒ်ယဆိကမိၣ် ပှၤကမၤနၤတမံၤမံၤလီၤ. ဘၣ်ဆၣ်လၢစိၤဆၢကတီၢ်မဲာ်ညါန့ၣ် ပှၤလၢအဘ့ၣ်လီၤန့ၢ်ဝဲဒၣ်ခီၣ်ဖံးန့ၣ် မ့ၢ်ဒၣ်တၢ်အုၣ်သး လၢအဝဲဒၣ် တၢ်စိတၢ်ကမီၤခဲလၢာ် လၢယမၤအီၤန့ၣ် ယဟ့ၣ်နၤ လၢလၢပှဲၤပှဲၤဒီးဘ့ၣ်လီၤန့ၢ်ဝဲဒၣ်ခီၣ်ဖံးလၢသူၣ်က့သးပှၢ်အဂၤ 10 မဲာ်ညါ, ဒီးဖဲန့ၣ်ပကထံၣ်ဘၣ်ဒၣ်လၢ တၢ်ပှ့ၤက့ၤ စီၤအလံၤမ့လ့းအဒူၣ်ဖိထၢဖိ ခီဖျိလၢနီၢ်ရူၤသးမ့ၢ်ဂ့ၤ, အဟီၣ်ခိၣ်ကဝီၤမ့ၢ်ဂ့ၤ, ဒီးတၢ်ဒုးမူထီၣ်က့ၤချံသၣ် လၢတၢ်ဖီခိၣ်အံၤ ဘၣ်အိၣ်ကတဲာ်ကတီၤသးလၢလၢပှဲၤပှဲၤဝဲဒၣ် လၢစီၤဘိအးထီၣ်ဝဲဒၣ်ဆူ တၢ်အဖီခိၣ်န့ၣ်လီၤ. အဃိတနံၤအံၤတုၤပစံးလၢတၢ်အဖီခိၣ်န့ၣ် မ့ၢ်ဝဲဒၣ်တၢ်ကွၢ်ထီၣ်တၢ်ဆူကစၢ်ယွၤအအိၣ်, တၢ်ထီၣ်ကွၢ်ဆူကစၢ်ယွၤအအိၣ်, လၢပှၤကညီအမဲာ်ဒ် ထူၣ်ဖျဲးစ့ယၤ, လၢပှၤကညီအမဲာ်ဒ် စီၤအလံၤမ့လ့း အဒူၣ်ဖိထၢဖိတမ့ၢ်မူထီၣ်ကသ့ဘၣ်. ဘၣ်ဆၣ်ဖဲစီၤဘိအး ထီၣ်ဝဲဒၣ်ဆူတၢ်အဖီခိၣ်, ဒီးမၤတၢ်လၢတၢ်မ့ၢ်တၢ်တီလၢကစၢ်ယွၤအကျဲန့ၣ်, နီၢ်နၤအမံ ပမ့ၢ်ကွၢ်လံာ်စီဆှံန့ၣ် တတဲဒၣ်နီၢ်ရူၤသးအဖိဘၣ်ကွၢ်, တဲဒၣ်ဒီးပိာ်မုၣ်တဖၣ်န့ၣ် ဆၢဂ့ၤဆၢဝါဝဲဒၣ် နီၢ်နၤအမံ ခီဖျိလၢယွၤဒုးအိၣ်ထီၣ်က့ၤအချံသးစၢၤအသွဲၣ်, အအံၤမ့ၢ်တၢ်တခါလၢဒုးသးခုပဝဲသ့ၣ်တဖၣ်လၢအတၢ်မုၢ်လၢ်လၢာ် လၢအစၢၤအသွဲၣ်သ့ၣ်တဖၣ်ဟါမၢ်, ဒီးတၢ်ပှ့ၤက့ၤတအိၣ်ဘၣ်န့ၣ် တနံၤညါအံၤ ထီၣ်ကွၢ်ဆူယွၤအတၢ်ကွၢ်, ဒီးတနံၤညါအံၤ အဝဲဒၣ် ဒိးန့ၢ်ဝဲဒၣ် ဖံအလီၢ်, တကးဒံးဘၣ်မ့ၢ်ကွၢ်စီၤဘိအးန့ၣ် အဝဲဒၣ်မ့ၢ်ဝဲဒၣ်စီၤယံၤၡဲ, လၢစီၤယံၤၡဲလၢမ့ၢ်ဝဲဒၣ်စီၤဒၤဝံးအပၢ်အဖု, စီၤယံၤၡဲန့ၣ်မ့ၢ်ဝဲဒၣ်ကစၢ်ခရံာ်အဖုအဃိသတးန့ၣ်, ပကကွၢ်တၢ်ထီၣ်ဝဲဒၣ်ဆူကစၢ်ယွၤအအိၣ်အံၤ, ဒုးမူချံသၣ်တကးဒံးဘၣ် ဒုးမ့ၢ်စ့ၢ်ကီး ဒူၣ်ဖိထၢဖိတဒူၣ်အံၤလၢအဘၣ်ဃးဒီးခရံာ်န့ၣ်လီၤ. ယဖးဒီးယဂံၢ်ယဘါဟဲထီၣ်ညါ, အဂ့ၢ်ဒ်လဲၣ်, တနံၤညါအံၤ ပမ့တမ့ၢ်နီၣ်ဂံၢ်တၢကအိၣ်မစါ လၢပှၤအမဲာ်ညါပှၤမ့ၢ်တပာ်လၤပာ်ကပီၤအိၣ်မစါ, နကမ့ၢ်မစါပှၤလၢခံဘၣ်ဆၣ်, တနံၤညါအံၤ ကစၢ်ယွၤမၤန့ၢ်ဝဲသ့, အဂ့ၢ်ဒ်လဲၣ်, ထီၣ်ကွၢ်လၢကစၢ်ယွၤအအိၣ်, ကွၢ်ထီၣ်လၢကစၢ်ယွၤအအိၣ်, တၢ်ပှ့ၤက့ၤ, တၢ်ဒုးမူက့ၤချံသၣ်, ဒီးတၢ်ဒုးဘၣ်ထွဲနၤဒီးခရံာ်အစၢၤအသွဲၣ် အိၣ်ဝဲဖဲန့ၣ်လီၤ. ထီၣ်ကွၢ်လၢကစၢ်ယွၤအတၢ်ကွၢ်န့ၣ်တက့ၢ်. တၢ်ဂ့ၢ်ခံခါတခါ, ပကသ့ၣ်ညါဘၣ် တၢ်ဂ့ၢ်ခံခါတခါလၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် တၢ်ဘျီဆိယွၤအကျဲ, တၢ်ဘျီဆိယွၤအကျဲအိၣ်ဝဲ ဖဲတၢ်ထီၣ်ကွၢ်ဆူကစၢ်ယွၤအအိၣ်လီၤ. ပမ့ၢ်ကွၢ်ဝဲဒၣ် ဖဲလံာ်လူၤကၣ်အဆၢဒိၣ် 17 စီၤစဃဲန့ၣ် အဝဲဒၣ်လံာ်စီဆှံတဲဝဲဒၣ်အနီၢ်ဖုၣ်, ဘၣ်ဆၣ်မ့ၢ်ပှၤထူးပှၤတီၤန့ၣ်လီၤ. အဝဲဒၣ်ဖုၣ်ဝဲဒၣ်လၢတၢ်မနုၤလဲၣ်, တၢ်သ့မၤစၢၤပှၤဂၤ ဒ်န့ၣ်အသိးတနံၤအံၤပဝဲသ့ၣ်တဖၣ် ဒ်စီၤစဃဲအသိးပနီၢ်ဖုၣ်ဝဲဒၣ်, ဒီးပထံၣ်ကစၢ်ယွၤအတၢ်ဘၣ်သးတသ့ဘၣ်. အဝဲပနီၢ်ဖုၣ်သ့ဝဲဒၣ်ဒ်လဲၣ်, လၢပဝဲသ့ၣ်တဖၣ်နီၢ်သး, လၢပနီၢ်သးအတီၤဖုၣ်ဒိၣ်မး, အဃိသတးန့ၣ် ပဝဲသ့ၣ်တဖၣ်ပသးဒိၣ်တၢ်ညီမး, ပသးထီၣ်တၢ်ချ့မး, အဃိသတးန့ၣ် ပဖိဒိၣ်ပပုၢ်ဒ့မုၣ်အိၣ်တဂၤ ယသံကွၢ် နဲနဝၤဒ်န့ၣ်အသးစူၤ, ဒီးနဘၣ်စံးဘျုးနမၤန့ၢ်ကစၢ်လၢအသးစူၤ တဲသရၣ်ဧၢ, အဝဲနာ်က့ လက်တဆင့် လီၤ, လက်တဆင့်, ယသ့ဘၣ်သူၣ်ဘၣ်သးလီၤ. တနံၤအံၤပဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤ ဒီးတဘျီဘျီ လက်တဆင့် လီၤ. လက်တဆင့် ဆိုတာ ဘၣ်ဒိတဲာ်ဒီးသးဒိၣ်တၢ်, ဘၣ်ဒိတဲာ်ဒီး ဘၣ်ဒိအီၤညီဒိၣ်မး, ဘၣ်ဒိတဲာ်ဒီးတဲက့ၤတၢ်ချ့မး. တနံၤညါအံၤ ပဝဲသ့ၣ်တဖၣ် လၢပမၤကစၢ်ယွၤအတၢ်မၤ, မ်ပကပာ်သူၣ်ပာ်သး, မ်ပှၤသုတထံၣ်ပှၤလၢ သရၣ်အဲၣ်လီၤလါမၢ်, အဝဲနာ်က့ လက်တဆင့် လီၤ. အဃိသတးယဲနာ်က့ ယဘၣ်ပီၢ်ယၢ်လီၤသး ထီဘိတၢ်အဂၤဒ်ကျဲးစၢးကစီဒီး, ဘၣ်ဆၣ်တၢ်သးထီၣ်တၢ်သးချ့တခါန့ၣ် အိၣ်ဒီးပဝဲသ့ၣ်တဖၣ်န့ၣ် မ့ၢ်တၢ်တခါလၢအကီခဲဒိၣ်မး. အဃိန့ၣ် တနံၤညါအံၤ နမ့ၢ်တထီၣ်ကွၢ်, နမ့ၢ်တဘျီဆိကစၢ်ယွၤအကျဲ, နမ့ၢ်တဟ့ၣ်ဆိတၢ်ဆၢကတီၢ်လၢကစၢ်ယွၤမၢ် လက်တဆင့် ခဲလၢာ်လီၤ. တလီၤဆီဘၣ် သးထီၣ်တၢ်သ့တၢ်ဒိၣ်တၢ်ညီကိးဂၤဒဲးန့ၣ်လီၤ. အဃိမၤကတနံၤ ပတံၤသရၣ်ဒိၣ်စိ ဘၣ်စံးဘျုးပတံၤသရၣ်ဒိၣ်စိ ဆှၢလီၤန့ၢ်ပှၤလံာ်တပူၤ, အဃိသတးန့ၣ် ခဲကဘၣ်ဟ့ၣ်ခီဟ့ၣ်နီၤလီၤပသးတဂၤတဂၤ, အဝဲပရံးသးအိၣ်အါကံစ့ၢ်ကီးလီၤ. ယဖးကွၢ်လံာ်အဆိကတၢၢ်အဘူးကတၢၢ်တဘ့ၣ်, ယဲန့ၣ်တယတၢ်ယတဖး theology သ့ၣ်တဖၣ်လၢအဆိပူၤ, ယဖးကွၢ် ကလေးများအတွက်ပုံပြင်, ယဖးကွၢ်ဘျီ ယလဲၤထံၣ်လၢတၢ်မနုၤတခါလၢအဝဲဒၣ်ကွဲးဒၣ်လဲၣ်န့ၣ် တဲဒၣ် မူခိၣ်ကလူးဒီးပှၤတ့တၢ်ဂီၤဟဲ, တၢ်တခါဒ်ယကဘၣ်ဖးကွၢ်တစဲး ဒီးယဖးဒီးယမၤန့ၢ်တၢ်မၤလိဖးဒိၣ်တခါ, တဲဝဲဒၣ် သရိာ်တဖျၢၣ်လၢအမ့ၢ်ဒၣ်ကစၢ်ခရံာ်အသရိာ်န့ၣ် ပှၤဘှီထီၣ်ဝဲဒၣ်ဃံဃံလၤလၤဒိၣ်မးလီၤ. ဝံၤဒီးအဝဲသ့ၣ်အဲၣ်ဒိးပာ်လီၤဝဲဒၣ် တၢ်ဂီၤဖးဒိၣ်တဘ့ၣ်လၢအကြၢးကတၢၢ်, ဒီးသရိာ်တဖျၢၣ်အံၤန့ၣ် အဝဲသ့ၣ်လဲၤအးဝဲဒၣ် လဲၤဟ့ၣ်မူဟ့ၣ်ဒါဝဲဒၣ် ပှၤတ့တၢ်ဂီၤတဂၤလၢကတ့ဝဲဒၣ်တၢ်ဂီၤလၢအဂ့ၤကတၢၢ်အကြၢးကတၢၢ်, ဒီးတၢ်လုၢ်ဟံၣ်စီဆှံတဖျၢၣ်အံၤန့ၣ်လီၤ. ဖဲန့ၣ်စးထီၣ်လၢအဝဲဒၣ်ပှၤဟ့ၣ်မူဟ့ၣ်ဒါအီၤန့ၣ် ဆိကမိၣ်ဝဲဘၣ်မၤမလဲၣ် ဘၣ်တ့ဒ်လဲၣ်. လၢခံသ့ၣ်နီၣ်ဝဲဒၣ် ကစၢ်ခရံာ်အသရိာ်ဒုး ကဘၣ်မ့ၢ်ဒၣ်ကစၢ်ခရံာ်အဲၣ်ပှၤဒ်သိးဖိသၣ်သ့ၣ်တဖၣ် အဝဲဒၣ်ကွဲမုာ်ဝဲဒၣ်ဒီးတ့ထီၣ်ဝဲဒၣ်ပှၤဖိသၣ်အါမး. လၢအခၢၣ်သးန့ၣ် ကစၢ်ခရံာ်န့ၣ် ရ့လိာ်မုာ်လိာ်အသးဒီး အါ ပှၤဟဲကွၢ်တဂၤဒီးအတၢ်တဝံၤဒံးဘၣ်. ပှၤဟဲကွၢ်အါကြၢးဝဲလီၤ. ကဘၣ်မ့ၢ်ဝဲဒၣ်ဒ်န့ၣ်လီၤ. တၢ်တြီတအိၣ်လၢမူခိၣ်ကျဲဘၣ်, တၢ်တြီတအိၣ်ဝဲဒၣ်လၢပှၤနီတဂၤအဂီၢ်ဘၣ် လၢသရိာ်တဖျၢၣ်အံၤအဂီၢ်န့ၣ်လီၤ. ဖဲန့ၣ်န့ၣ် အဝဲဒၣ်တ့ဝဲဒၣ်ဝံၤဘျီန့ၣ် ခဲမုၢ်ဆ့ၣ်န့ၣ် အဝဲဒၣ်ကလဲၤအါဝဲလီၤ. ဆိကမိၣ်ဝဲဒၣ်တၢ်တခါအံၤဒ်တၢ်အကြၢးကတၢၢ်လီၤ. ဖဲန့ၣ်မုၢ်နၤခီန့ၣ် အဝဲဒၣ်မံဒီးထံၣ်ဝဲဒၣ် ဖဲအဝဲဒၣ်မံဘၣ်သးန့ၣ် ထံၣ်ဝဲဒၣ်ပှၤတဂၤ အတၢ်ဃၣ်ဒုချၢသး, ဒီးတၢ်ဂီၤတဘ့ၣ်လၢအဝဲဒၣ်ခဲမုၢ်ဆ့ၣ်ကအးက့ၤဝဲဒၣ်န့ၣ် ထံၣ်ဝဲဒၣ်ပှၤတဂၤအံၤ ကွံကွၢ်ဝဲဒၣ်အတၢ်ဂီၤဘျီ အဝဲဒၣ်သးဒိၣ်တၢ်, သးဒိၣ်တၢ်တဲဒၣ် နမ့ၢ်မတၤလဲၣ်. ဖဲန့ၣ် ပှၤတဂၤန့ၣ် ယမ့ၢ်မူခိၣ်ကလူး, ဘၣ်မနုၤအဃိ နဘၣ်ဟဲကွံကွၢ်ယတၢ်ဂီၤတဘ့ၣ်အံၤလဲၣ်. ယအဲၣ်ဒိးတ့တၢ်ဂီၤအဃိ တ့ဒီးတ့လၢအဂၤမး, ဘၣ်မနုၤအဃိ နဘၣ်ဟဲတ့လၢယတ့ဃာ်တၢ်ဂီၤလၢခဲမုၢ်ဆ့ၣ်ကအးက့ၤတဘ့ၣ်အပူၤလဲၣ်. ဖဲန့ၣ်န့ၣ် အဝဲဒၣ်သးဒိၣ်တၢ်အခါန့ၣ် ကလူးတဂၤတဲ, နၤမး နတကွၢ်ထီၣ်တၢ်လၢတၢ်ဖီခိၣ်ဘၣ်, နတ့တၢ်ဂီၤတဘ့ၣ်အံၤ နတ့အီၤဒ်ဒၣ်တၢ်ဘၣ်နသးလီၤ. မ့မ့ၢ်ကစၢ်ယွၤအတၢ်ကွၢ်န့ၣ် ယကအဲၣ်ဒိးဒုးသ့ၣ်ညါနၤန့ၣ်လီၤ. ဟီၣ်ခိၣ်ချၢန့ၣ် နဲနတ့နါကွၢ်က့ၤ ဖိသၣ်သ့ၣ်တဖၣ်အိၣ်ထဲအညၣ်ဝါကိးဂၤဒဲးလီၤ. ဖိသၣ်ကိးဂၤဒဲးအညၣ်ဝါလီၤ. ဘၣ်ဆၣ်နသးကွၢ်လၢဟီၣ်ခိၣ်ချၢန့ၣ် ပှၤအိၣ်ထဲပှၤညၣ်ဝါ. ဖဲန့ၣ်ကလူးတဂၤန့ၣ် ကွံကွၢ်ထီၣ်ဖိသၣ်တနီၤအခိၣ်သူလၢတကံ, တနီၤန့ၣ် ဒုးကးထီၣ်ဒၣ်အီကံသိးတရူးအီကံ India အီကံ, တ့လီၤဖိသၣ်ကိးဂၤဒဲးန့ၣ် တ့လီၤဒၣ်အညၣ်သူတနီၤ ဝါတနီၤ ဘီတနီၤ, ဒီးဖဲန့ၣ်အဝဲဒၣ်ဖုးသ့ၣ်နီၣ်ထီၣ်လၢအမံမီၢ်တၢ်န့ၣ်လီၤ. ဖဲန့ၣ်ဘျီအဝဲဒၣ်ကွၢ်တၢ်ဂီၤတဘ့ၣ်မ့ၢ်စဲဃဲၤ, တနံၤညါအံၤကစၢ်ခရံာ်အသရိာ်န့ၣ် တအိၣ်ထဲကလီၤဝါဘၣ်. အိၣ်ဝဲဒၣ်ပှၤကိးကလုာ်ဒဲးဒီး ဖဲန့ၣ်အဝဲဒၣ်ဒ်ကလူးဒုးမံမီၢ်ဒီး အဝဲဒၣ်တ့က့ၤဝဲဒၣ်လၢယွၤအတၢ်ကွၢ် လၢကစၢ်ခရံာ်အသရိာ်န့ၣ် မ့ၢ်ပှၤခဲလၢာ် ပှၤကလုာ်ခဲလၢာ် ပှၤကိးကလုာ်ဒဲးအတၢ်ဟဲဒီးရ့ဒီးခရံာ်အလီၢ်န့ၣ်လီၤ. ယဖးအိၣ်မ့ၢ်စဲဃဲၤ တနံၤညါအံၤ ပကွၢ်ဒံးတၢ်လၢပတၢ်ကွၢ်ဒီးပပၢဆှၢပဟံၣ်ပဃီ, ပကွၢ်ဒံးတၢ်လၢပတၢ်ကွၢ်ဒီးပပၢဆှၢလီၤပသး, ပကွၢ်ဒံးဒၣ်တၢ်လၢပတၢ်ကွၢ်ဒီးပဆှၢတၢ်အိၣ်ဖှိၣ်, တနံၤညါအံၤကစၢ်ယွၤအတၢ်ကွၢ်ဒ်လဲၣ်, နထီၣ်ကွၢ်လၢတၢ်ဖီခိၣ်ဝံၤလံဧါ. ယသ့ဘၣ်သူၣ်ဘၣ်သးမနုၤ ကစၢ်ယွၤကတိၤတၢ်ဒီးယၤသိဝံၣ်ဒၢ တဲဝဲဒၣ်တၢ်လၢသိဝံၣ်ဒၢလၢစီၤစးဃဲထီၣ်န့ၣ် အဒ့အပှီၢ်အါမး ဒီးသ့ၣ်တထူၣ်လၢအထီန့ၣ်လီၤ. တနံၤညါအံၤ စီၤစးဃဲမ့ၢ်အိၣ်ဒၣ်အတၢ်ဒီး မ့ၢ်တလဲၤဘျီဆိဒီးဟ့ၣ်ဆိတၢ်ဆၢကတီၢ်လၢကစၢ်ယွၤမး အဝဲဒၣ်ထံၣ်ခရံာ်တသ့ဘၣ်. ဒီးလံာ်စီဆှံလၢကွဲမုာ်ပှၤန့ၣ် သိဝံၣ်ဒၢန့ၣ်အိၣ်ဒီးအဒ့အါမးလၢတၢ်အထီ မတၤမးတထီၣ်ဘၣ် စီၤစးဃဲတဂၤလီၤလဲၤထီၣ်လၢသိဝံၣ်ဒၢခံ, သ့ၣ်အဒ့အိၣ်တ့ၢ်ဒံးအါမးလၢနဂီၢ်ဒီးယဂီၢ်လၢပကထီၣ်ဆူတၢ်အထီန့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤလၢဟ့ၣ်လီၤပှၤ အဝဲအကလုၢ်ကထါဒီးအတၢ်ဘၣ်သး, ယနာ်သပှၢ်ကတၢၢ်လၢ သ့ၣ်အဒ့အိၣ်တ့ၢ်ဝဲဒၣ်အါမးလၢသိဝံၣ်ဒၢတခိၣ်အံၤအခံ, လၢပှၤကဟဲထီၣ်ဒီးဘျီကစၢ်ခရံာ်အခိၣ် လၢဟ့ၣ်ဆိအီၤတၢ်ဆၢကတီၢ်န့ၣ်လီၤ. လၢနကထီထီၣ်အဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤ စီၤစးဃဲထဲတဂၤလီၤ. ကျဲတၢ်လဲၤတဘျီန့ၣ် ကစၢ်ယွၤတဲအီၤ တၢ်အုၣ်က့ၤခီၣ်က့ၤတုၤလၢနဟံၣ်လံ. တုၤစီၤစးဃဲအဟံၣ်ကစၢ်ခရံာ်ဟဲနုာ်န့ၣ် ပှၤအါဂၤကွၢ်ဒီးပာ်ဒ့ၣ်ပာ်ကမၣ်အီၤလီၤ. ဘၣ်ဆၣ်အဝဲဒၣ်အပူၤတုၤလၢခရံာ်လဲၤတုၤဒုးတဲဒၣ်လဲၣ်, ယမ့ၢ်အီၣ်ကဘျံးအီၣ်ကဘျၣ်ဘၣ်တၢ်န့ၣ်, ယထီဒါကွံာ်တၢ်သိၣ်တၢ်သီခဲလၢာ် စီၤမိၤၡ့န့ၣ် ဆံဆဲၣ်ပူတပူလီၤ. ယကဟ့ၣ်လွံၢ်ပူနကွၢ်. ပှၤလၢတၢ်အုၣ်က့ၤခီၣ်က့ၤတုၤလၢအဟံၣ်န့ၣ် တအိၣ်မူလၢၤလၢအဂီၢ်ဘၣ်. အခဲအံၤန့ၣ် ဝဲပသ့အိၣ်မူလၢပဂီၢ်လီၤ. ၡူန့ၣ်မုၢ် အဖိဆါဒီးသံန့ၣ် အဝဲလဲၤပာ်ထီၣ်ဝဲဒၣ်လၢတၢ်ဖီခိၣ်လၢဝံအၤလံၡါ အလီၢ်မံခိၣ်ဒီးလဲၤဝဲဒၣ်ဆူ ဝံအၤလံၡါအအိၣ်န့ၣ်လီၤ. အဃိတနံၤညါအံၤန့ၣ် ဖဲဂုာ်စရၣ်အ့ၣ်ဝဲဒၣ် ပှၤအံၣ်စရ့လးသ့ၣ်တဖၣ်လၢထီဒါယွၤန့ၣ် ဘၣ်ကွၢ်ထီၣ်က့ၤတၢ်ဆူတၢ်ဖီခိၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဒ်စီၤအ့လံယၤ ကွၢ်ထီၣ်တၢ်ဆူမူခိၣ်ဒီးဘါထုကဖၣ်, ဒီးမ့ၣ်အူဟဲလီၤဒီး ဒုးသ့ၣ်ညါဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢအလဲၤတၢ်တကျဲတကျဲအံၤ ကသ့ၣ်ညါက့ၤကစၢ်ယွၤအသိးန့ၣ်, တနံၤညါအံၤကျဲအဘျၢကတၢၢ် လၢအဆှၢပှၤန့ၣ် မ့ၢ်ဒၣ်နထီၣ်လၢတၢ်ဖီခိၣ်ဝံၤလံဧါ, နကွၢ်ထီၣ်လၢတၢ်ဖီခိၣ်ဝံၤလံဧါ, အဖုမူလၢာ် အလဲၤလၢအမဲရကၤန့ၣ် တၢ်ကွၢ်ကါတခိၣ်ဒီးသးသးလီ, ဒီးမ့ၢ်စ့ၢ်ကီးဝဲန့ၣ်က့ ပသးလီတၢ်ခဲလၢာ်လီၤ. ကွၢ်တခါဒီးသးလီ, ကွၢ်တခါဒီးသးလီ. ယလဲၤလၢအီစထြ့လယါ ယတဲညါနကါအါဟံၣ်လၢတကိးတဲက့ၤစီၣ်မး, ယစ့စါဝါဟံၣ်ယၤ ယဲက့ၤစီၣ်ဘါသ့နဲက့ၤစီၣ်အပှ့ၤကလၢာ်အါကံ. စရီန့ၣ် တဲဒၣ်ဖဲသးကွၢ်တခိၣ်ဒီးသးသးလီ, ခံခိၣ်ဒီးသးသးလီဖဲန့ၣ်န့ၣ် တၢ်သကိးတဂၤလဲၤဆှၢသးဆူတၢ်ဖးထီတဖျၢၣ် တၢ်ဖးထီတဖျၢၣ် သးထီၣ်ဆီဆီဒီးဒၣ်လ့ၣ်ဂၤန့ၣ် ထီၣ်ထီၣ်ထီၣ်ဘျီ ကါလၢမုၢ်ဂၢ်သးသးလီသ့ၣ်တဖၣ်လၢအဃ့ၢ်န့ၣ် နထီၣ်ဒ်ထီလံ အိၣ်တ့ၢ်ပံတနဲဖိ, နထီၣ်ဒ်ထီလံ အိၣ်တ့ၢ်ပံတနဲဖိ, လၢခံဘျီတၢ်တသးလီတၢ်နီတမံၤလၢၤဘၣ်. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ပကွၢ်တၢ်ခဲလၢာ်ဒီးပသးလီလီၤ. မးပတထီၣ်လၢတၢ်ဖီခိၣ်န့ၣ် ထီၣ်ကွၢ်လၢတၢ်ဖီခိၣ်, ကွၢ်ထီၣ်လၢတၢ်ဖီခိၣ်, တၢ်လၢအထုးန့ၢ်နၤသ့ၣ်တဖၣ်အံၤခဲလၢာ်န့ၣ် တမ့ၢ်နကသးလီအီၤလၢၤဘၣ်. နကသးလီအဒိၣ်ကတၢၢ်န့ၣ် မ့ၢ်ဒၣ်ကစၢ်ယွၤအဂ့ၢ်ဒ်လဲၣ်. အဝဲအိၣ်ဒီးတၢ်အၢၣ်လီၤ လၢအဟ့ၣ်ပှၤလၢတၢ်သးသုတမ့ၢ်ဘၣ်, ဟ့ၣ်ပှၤတၢ်အဲၣ်အသး, ဒီးဟ့ၣ်ပှၤတၢ်စိတၢ်ကမီၤဒီးတၢ်ဂၢၢ်တၢ်ကျၢၤအဃိန့ၣ် တနံၤညါအံၤ တၢ်ကွၢ်ဆၢၣ်မဲာ် Don't give up, ကွၢ်ဃာ်ကဒါက့ၤနသးတဂ့ၤ. မ့မ့ၢ်တခီ look up, ကွၢ်ထီၣ်, ထီၣ်ကွၢ်, အဂ့ၢ်ဒ်လဲၣ် ကစၢ်ယွၤအတၢ်ကွၢ် ဒီးကစၢ်ယွၤတၢ်သုးတၢ်ကျဲၤအိၣ်ဝဲဒၣ်လၢပဝဲသ့ၣ်တဖၣ်ကိးဂၤဒဲး, လၢပှၤလၢအထီၣ်ကွၢ်တၢ် ကဒိးန့ၢ်တၢ်ပှ့ၤက့ၤ, ကဒုးမူထီၣ်က့ၤချံသး, ဒ်န့ၣ်အသိး ယွၤတၢ်အုၣ်က့ၤခီၣ်က့ၤ ကတုၤလၢပဟံၣ်ဒီးတၢ်လၢပမၤအီၤတနၢၤ, လၢမ့ၢ်တၢ်အိၣ်မူလၢအဖုၣ်ဒ်စီၤစၤဃဲၤဒ် ကစၢ်ယွၤဆီတလဲကွံာ်အီၤန့ၣ်လီၤ. တနံၤညါအံၤတၢ်ဆီတလဲအိၣ်ဒၣ်လၢယွၤအကလုၢ်ကထါလီၤ. မ်ယွၤအကလုၢ်ကထါ ဆီတလဲကွံာ်ပှၤဂီၢ်မုၢ်အသး, ဒီးဒုးမူထီၣ်က့ၤပဝဲသ့ၣ်တဖၣ်လၢအသးလီၤစၢ်ကိးဂၤဒဲး, Don't give up, ဟ့ၣ်အရှုံးတဂ့ၤ, look up, ကွၢ်ထီၣ်, တနံၤညါအံၤထီၣ်ကွၢ် ဒီးကွၢ်ထီၣ်ဆူကစၢ်ယွၤအအိၣ်, လၢကနဲၣ်ပှၤကျဲအိၣ်ဒံးအါမး, တၢ်လီၢ်အိၣ်ဒံးအါမး, လၢအဝဲဒၣ်ကတဲာ်ကတီၤန့ၢ်ပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲးလၢအဒိကနၣ်, ဒီးနၢ်ဟူကစၢ်ယွၤအကလုၢ်ကထါအံၤ, ယွၤအကလုၢ်ကထါကမၤတၢ် လၢပဝဲသ့ၣ်တဖၣ်ပတၢ်လဲၤတနံၤညါအံၤ, လၢကစၢ်ယွၤအတၢ်ကွၢ်ကိးဂၤဒဲးတက့ၢ်. တၢ်ဘျုး